မုၣ်ကီၤလံၢ်အပျၢ်မ့ၣ်အူလၢတဘၣ်ဘၣ်, ဒီးပကသ့တြီပဒီဝဲဒၣ် မုၣ်ကီၤလံၢ် အပျၢ်မ့ၣ်အူလၢခဲဘၣ်ပှၤစ့ၢ်ကီးန့ၣ်လီၤ. စံးဘျုးဝဲဒၣ်သရၣ်ဒိၣ်မးန့ၣ်လီၤ. အဃိန့ၣ် ခဲခဲန့ၣ် ပကလဲၤဝဲဒၣ်လၢ foreign န့ၣ်လီၤ. ဆိကမိၣ်န့ၣ်ဒီး ပကလဲၤဝဲဒၣ်လၢပဒီပုၢ်ဝဲၢ်မုၣ်ဖိနုမ့ၢ်နီၤ. အဆိန့ၣ် စံးဘျုးဘၣ်ကစၢ်ယွၤဒိၣ်မး လၢဟဲမၤလိဒီးမၤန့ၢ်ကစၢ်ယွၤကလုၢ်ကထါ လၢအိၣ်မူလၢတၢ်အိၣ်ဆူၣ်အိၣ်ချ့လၢကစၢ်ယွၤကလုၢ်ကထါ ဒီးသးခုလၢကစၢ်ယွၤအပူၤ လၢယွၤမူဝဲနီၢ်နီၢ် အကဲ ယွၤကလုၢ်ကထါဘၣ်န့ၣ် မၤလိန့ၢ်တဟါညါန့ၣ် မ့ၢ်တၢ်မ့ၢ်တၢ်ကီနီၢ်နီၢ်လၢအဘၣ်နီၢ်နီၢ် လၢဖဲယလဲၤခီဖျိဒီးယဘၣ်ကွၢ်ဆၢၣ်မဲာ် အဘၣ်လိာ်သးခဲလၢာ်လီၤ. ဒီးယမၤလိန့ၢ်လၢ တၢ်သးခုကစီၣ်လၢမၤလိန့ၢ်န့ၣ် ကဃ့ဖးထုကဖၣ်ထု အဝဲန့ၣ် ယကဘၣ်မၤမး အဝဲန့ၣ်ဒီးတၢ်မၤလိအသီလၢယမၤန့ၢ် တၢ်မၤလိလၢ ယမၤန့ၢ်အီၤဒိၣ်ထီၣ်ဒိၣ်ထီၣ်မး အဝဲန့ၣ်တၢ်ဘျုးတၢ်ဖှိၣ်ဖးဒိၣ်လၢကစၢ်ယွၤ သးခုလၢကစၢ်ယွၤအပူၤ သးခုဒီး ကွၢ်ဆၢၣ်မဲာ်ဒၣ် နီၢ်မံက့န့ၣ် တၢ်ခဲလၢာ်န့ၣ် မ့ၢ်လၢတၢ်စံးဆၢလီၤ. ဃ့ဖးထုကဖၣ်ထီဘိလီၤမး ဃ့ဖးထုကဖၣ်ဒီး တဘျီခီန့ၣ် ပှ့ၤမုၣ်ကီၤလံၢ်မၤတၢ်ဖးနး ဆၢကတီၢ်ဘၣ်ဆၢကတီၢ်န့ၣ် မုၣ်ကီၤလံၢ်န့ၣ် အဝဲ ဘၣ်သးဟဲနုာ်လီၤကွၢ်ဒ်သိးခံဒ်လံာ်စီဆှံတဲပာ်အသိးန့ၣ်လီၤ. မုၣ်ကီၤလံၢ်န့ၣ်မၤတၢ်နီၢ်နီၢ်လီၤ. ဒီးကိးဆၢကိးကတၢၢ်န့ၣ် ဘၣ်ဘါထုကဖၣ်လီၤ. အဝဲန့ၣ် မ့ၢ်တၢ်မ့ၢ်တၢ်တီနီၢ်နီၢ်လၢမၤ မၤမ့ၢ်န့ၢ်တၢ်သးခုဖးဒိၣ်လၢယွၤအပူၤဝဲန့ၣ် ယပလၢၢ်ဘၣ်နီၢ်နီၢ် ဖဲတဟါညါစ့ၢ်ကီးန့ၣ် တၢ်သးတၢ်ယၤ ဟဲမျိုးမျိုးလီၤ. ပှၤကညီ မ့ၢ်ဂ့ၤန့ၣ် မနုၤမ့ၢ်ဂ့ၤ ဖဲ သရၣ်ယွၤဖျိတဲဝဲအသိးန့ၣ် မုၣ်ကီၤလံၢ်န့ၣ်မၤတၢ်ဒ်သိး တၢ်ကိၢ်တၢ်ဂီၤသ့ၣ် တၢ်ပျံၤတၢ်ဖုးန့ၣ် တၢ်သ့ၣ်တဖၣ်န့ၣ် ဒီး ယဃ့ဘါထုကဖၣ်တဘျီဃီန့ၣ် အဝဲတၢ်ကပီၤဟဲနုာ်လီၤလၢယ mind အပူၤန့ၣ်တဘျီဃီလီၤမး. ယသ့ၣ်ညါမး အဝဲတၢ်ထုကဖၣ်န့ၣ် ကစၢ်ယွၤမၤတၢ်နီၢ်နီၢ်လီၤအဝဲန့ၣ် ဒီးအဲၣ်ဒိး လဲၤ နာ်ကစၢ်ယွၤဒီး မၤအိၣ်မူလၢယွၤတၢ်ဘၣ်သးဒီး မၤလိန့ၢ်ကစၢ်ယွၤဒီး ဃ့ဘါထုကဖၣ်ထၢက့ၤ ဒီးယ မၤန့ၢ်အီၤ မၤန့ၢ်အီၤမး လၢဟံးဃာ်ယွၤကလုၢ်ကထါဒီး ဃ့ဘါထုကဖၣ်အိၣ်ဆူၣ်အိၣ်ချ့လၢယွၤအပူၤ အိၣ်ဆူၣ်အိၣ်ချ့လီၤ. မ့ၢ်တၢ်ဘျုးဖးဒိၣ်. အၤမ့ၣ်, တၢ်ဘျုးစံးဘျုးဘၣ်ပဒီပုၢ်ဝဲၢ်မုၣ်ဒိၣ်မးန့ၣ်လီၤ. ပကလဲၤဆူသီတဂၤန့ၣ်လၢ ပဒီပုၢ်ဝဲၢ်မုၣ်အမူဖီန့ၣ်လီၤ. ဒီးတံၤသးန video တန့ၢ်လီၤဘၣ်. မ့ၢ်ဝဲ, မ့ၢ်ဝဲ, ပံးဘၣ်လၢ video ဟါဒၣ်, ဝဲဒၣ်ဟူးဒီးတနၤခါဘၣ်, မ့ၢ်, ကဲ ကဲ လဲၤ လဲၤ, အဝဲဒၣ်လဲၤလၢ ပလီၢ်ဆ့ၣ်နီၤ. ဒီပုၢ်ဝဲၢ်မုၣ် နသးပ့ၤနီၣ် အဝဲ အိးထီၣ်မး, သးပ့ၤနီၣ်အိးထီၣ်တၢ်ကလုၢ်, OK OK နၤလၢကိးဂၤဒဲးနီၤ, အဆိကတၢၢ်န့ၣ် စံးဘျုးဘၣ်ကစၢ်ယွၤလၢ ဟ့ၣ်ယၤတၢ်ခွဲးတၢ်ယာ်လၢတဟါညါအံၤမး, ယဒိးန့ၢ်ဘၣ်ကဒီးတၢ်ခွဲးတၢ်ယာ်လၢ ဟဲမၤလိဘၣ်ကစၢ်ယွၤကလုၢ်ကထါနီၤ. အကဲ တၢ်ဂ့ၢ်ခိၣ်တီလၢပမၤလိအီၤတဟါညါအံၤန့ၣ် ဒုးအိၣ်သူၣ်လီၤသးဒီးယွၤကလုၢ်ကထါမးနီၤ. တဟါညါအံၤန့ၣ် ဒ်သိးတၢ်ကစီၣ်သ့ၣ်တဖၣ်န့ၣ် မၤမုာ်သးဒိၣ်မး, ယဒိးန့ၢ်ဘၣ်တၢ်ဂံၢ်တၢ်ဘါအါမးမးနီၤ. ဒ်သိးဒီးအမၤသ့ၣ်နီၣ်ထီၣ်က့ၤဒၣ်က့ၤပှၤအိၣ်ယဲ ပကဘၣ်စိာ်ထီၣ်ယွၤစုကဝဲၤ ဒ်သိးပကလဲၤခီဖျိမုၣ်ကီၤလံၢ်တၢ်အၢတၢ်သီသ့ၣ်တဖၣ်န့ၣ်န့ၣ်မးနီၤ. ဒ်သိး မ့ၢ်ပကဘၣ်ပလီၢ်ပသးထီဘိလီၤ. ဒ်သိး ယွၤစုကဝဲၤန့ၣ်မ့ၢ်ဝဲဒၣ် တၢ်နာ်ယွၤ, ဘၣ်ဒုးဒီးကဒီးတၢ်ထုကဖၣ် ပဘၣ်ထုကဖၣ်လၢပသးနီၢ်နီၢ်, ဒီး ပကဘၣ်ဃ့ဘါထုကဖၣ်သပှၢ်ပှၢ်လၢပနီၢ်သးမးနီၤ, ပကဘၣ်စိာ်တီသပှၢ်ပှၢ်, အဒီး ပကဘၣ်မၤဒ်န့ၣ်မးနီၤ, ဒ်သိး ပမၤနၢၤမုၣ်ကီၤလံၢ် ဒ်သိး အတၢ်ဆူးတၢ်ဆါသ့ၣ်တဖၣ်န့ၣ် ကန့ၢ်အဂီၢ်န့ၣ် ပကဘၣ်အိၣ်ဆူၣ်အိၣ်ချ့လၢယွၤအပူၤမးနီၤ. ပသ့ၣ်ညါ လၢပခိၣ်နူာ်ပူၤဒၣ်လဲာ်န့ၣ် ပကဘၣ်ပာ်ယွၤလၢ 24 နၣ်ရံၣ်မးမးလီၤမး. ဘျီန့ၣ် ပမ့ၢ်အိၣ်ဒီးယွၤလီၤတံၢ်လီၤဆဲးလၢပနီၢ်သးလံန့ၣ် လၢပခိၣ်နူာ်ပူၤထီဘိ ပမ့ၢ်အိၣ်ဒီးယွၤလီၤတံၢ်လီၤဆဲးလံန့ၣ် ထီဘိန့ၣ် မုၣ်ကီၤလံၢ်န့ၣ် အမၤနၢၤဝဲတန့ၢ်လၢၤဘၣ်မး. ခဲန့ၣ်အံၤန့ၣ် ယပလၢၢ်ဘၣ်လံမး ဒ်သိး က့ၤပလၢၢ်ဘၣ်က့ၤလၢ ခီဖျိလၢပပာ်ကစၢ်ယွၤလၢပတၢ်ဃိန့ၣ်မ့ၢ်နီၤ, မုၣ်ကီၤလံၢ်မ့ၢ်မၤတၢ်ဒီးပှၤတဘျီဘျီန့ၣ် ပသ့ၣ်ညါလံမ့ၢ် တၢ်တခါန့ၣ် မုၣ်ကီၤလံၢ်မၤဝဲ ဒ်သိးသရၣ်တဲမုၢ်ကီၤန့ၣ်, မုၣ်ကီၤလံၢ်မ့ၢ်ကမၤတၢ်န့ၣ် ပသ့ၣ်ညါလံမ့ၢ်, အဃိန့ၣ်မ့ၢ်နီၤ, ပမ့ၢ်ပာ်ယွၤလၢနီၣ်ဂံၢ်တၢဒီး ပမ့ၢ်ပာ်ယွၤလၢပတၢ်န့ၣ်မ့ၢ်နီၤ, တၢ်သူၣ်ဘၣ်သးဘၣ် ဒ်သိးသရၣ်တဲမုၢ်ကီၤ ကိၣ်ဘှံးတအိၣ်ဘၣ်သ့ၣ် တၢ်သ့ၣ်တဖၣ်န့ၣ် တမ့ၢ်တၢ်ကိၢ်တၢ်ဂီၤလၢၤဘၣ်မ့ၢ်နီၤ, တၢ်စံးဆၢန့ၣ် ဟဲလၢတၢ်သးမံတဘျီဃီလံမ့ၢ် တၢ်သးမံန့ၣ် လုၢ်ဘၢကွံာ်ဘၣ်တဘျီဃီလံ, ပစ့တအိၣ်ဘၣ်သ့ၣ် ပတဘၣ်လိၣ်ကိၢ်လၢၤဘၣ်, ဒ်သိးပသးန့ၣ် အမုာ်ထီဘိလံမ့ၢ် ပမ့ၢ်အိၣ်ဒီးကစၢ်ယွၤကလုၢ်ကထါလၢပသးပူၤန့ၣ် ပဝဲဒၣ်ဟီၣ်ခိၣ်ဖိသ့ၣ်တဖၣ်န့ၣ်မ့ၢ်နီၤ, ထီဘိဒီးထီဘိန့ၣ် ဖဲအိၣ်မူလၢဟီၣ်ခိၣ်ချၢန့ၣ် ပကဘၣ်သ့ၣ်ညါလၢပကဘၣ်ဒုးတၢ်ဒီးမုၣ်ကီၤလံၢ်လီၤမ့ၢ်နီၤ. အဒိ ဖဲအိၣ်လၢဟီၣ်ခိၣ်ချၢအံၤန့ၣ် ပဒုးမုၣ်ကီၤလံၢ်မ့ၢ်တနၢၤလၢၤဘၣ်န့ၣ် ပနီၢ်သးန့ၣ်သံပာ်စၢၤလံမ့ၢ်. ဖဲအိၣ်လၢဟီၣ်ခိၣ်ချၢအံၤန့ၣ် အဒိ ပမ့ၢ်တသ့ၣ်ညါကစၢ်ယွၤက့ဘၣ်န့ၣ် ပသံပာ်စၢၤလံ ပမ့ၢ်သံသ့ၣ်န့ၣ် အဘျုးတအိၣ်ဒီးပှၤတၢ်နီတမံၤလၢၤဘၣ်မ့ၢ်. ကိးမုၢ်နံၤဒဲးန့ၣ် ပဘၣ်သ့ၣ်ညါလၢပဘၣ်ဒုးတၢ်ဒီးမုၣ်ကီၤလံၢ်လီၤမ့ၢ်. ဒ်သိးဒီးပဒုးတၢ်ဒီးမုၣ်ကီၤလံၢ်ကနၢၤအဂီၢ်န့ၣ် ပကဘၣ်စိာ်ထီၣ်ကစၢ်ယွၤတၢ်စံးတၢ်ကဝဲၤဘၣ်ဃးဒီး ပကဘၣ်စိာ်သီသဘီဘၣ် ဘျီဃ့ဘါထုကဖၣ်ဘၣ်နာ်ယွၤလၢပသးနီၢ်နီၢ်လီၤ. အၤမ့ၣ်နီၤ, စံးဘၣ်ဝဲဒၣ် ဒီပုၢ်ဝဲၢ်မုၣ်ဒိၣ်မးန့ၣ်လီၤ. ပကလဲၤဆူသီတဂၤန့ၣ်လၢပဒီပုၢ်ဝဲၢ်ခွါ အဆဲမ့ၢ်နီၤ. မ့ၢ်ဟါလၢဂ့ၤနီၤ, အကဲဝဲဒၣ် ယနုာ်လီၤ ကဲဝဲဒၣ်စဲးခံတစဲးဖိမ့ၢ်နီၤ. ဒီးယပလၢၢ်ဘၣ်ဒ်န့ၣ် ယနၢ်ဟူဘၣ်မ့ၢ် တၢ်ဒုး အကဲဝဲဒၣ် ကစၢ်ယွၤကလုၢ်ကထါလၢအသူၣ်လီၤလၢပပူၤဧါ, အကဲဝဲဒၣ်ပဒုၣ်ပဒါ ပဒုၣ်ပဒါန့ၣ် မ့ၢ်မုၣ်ကီၤလံၢ်ဧါနီၤ, မ့ၢ်ဝဲဒၣ် ယဲဒၣ်န့ၣ်က့ ယလဲၤခီဖျိဘၣ်အံၤမ့ၢ် ဒ်သိးလၢ တဘျီခါန့ၣ် ခီဖျိလၢဒ်သိးပတသ့ၣ်ညါပဒုၣ်ပဒါန့ၣ် ပသ့ၣ်ညါပဒုၣ်ပဒါနီၢ်နီၢ်အဃိသတးန့ၣ် ပဆိကမိၣ်သးလၢပ neighbor န့ၣ် ပဒုၣ်ပဒါ ပဟံၣ်ဖိဃီဖိ ပတမုၣ်တကိးဧါ, ပတဆိကမိၣ်ပဒုၣ်ပဒါခဲလၢာ်လီၤမ့ၢ်, ပှၤလၢမၤဆူၣ်မၤဟးဂီၤပှၤ, သနာ်က့သ့ၣ်န့ၣ် တၢ်သ့ၣ်တဖၣ်န့ၣ် မုၣ်ကီၤလံၢ်သူတၢ်လီၤမ့ၢ်, လၢပဒုၣ်ပဒါနီၢ်နီၢ်ဒီး အမ့ၢ်ဝဲဒၣ်လၢမုၣ်ကီၤလံၢ်အဃိသတးန့ၣ် နမ့ၢ်သ့ၣ်ညါနဒုၣ်နဒါနီၢ်နီၢ်လၢ အကဲဝဲဒၣ် မုၣ်ကီၤလံၢ်န့ၣ် အမ့ၢ်ခီဖျိလၢအဝဲထီဒါကစၢ်ယွၤအဃိသတးန့ၣ် ကဲထီၣ်က့ၤ ကစၢ်ယွၤ အဝဲ မ့ၢ်တၢ်လၢကစၢ်ယွၤနီၤဟးအဃိသတးန့ၣ် အဝဲကဲထီၣ်က့ၤပဒုၣ်ပဒါခီဖျိပကဲယွၤဖိယဲန့ၣ်မ့ၢ်အဃိသတးန့ၣ် ပမ့ၢ်သ့ၣ်ညါပဒုၣ်ပဒါလီၤန့ၣ် ပကသ့ၣ်ညါအီၤလၢပကဘၣ်ဒုးအီၤယၤလၢဒ်သိးကနၢၤ အဃိသတးကစၢ်ယွၤဟ့ၣ်ဒုးထံၣ် ဒီးလီၣ်ဖျါထီၣ်လံာ်စီဆှံဆၢသ့ၣ်တဖၣ်မ့ၢ်အဃိသတးန့ၣ် စံးဘျုးကစၢ်ယွၤမ့ၢ်နီၤ. လၢအဝဲတခါန့ၣ် အဲၣ်ဒိးတဲန့ၣ် တဘျီတခီၣ်န့ၣ်မ့ၢ်နီၤ ပကဲပှၤကညီအဃိန့ၣ် ပတၢ်ဂံၢ်စၢ်အိၣ်နီၤ ပကထိၣ်သတြီၤသးလၢ အကဲဝဲဒၣ်တၢ်ဒီတမံၤယၤနီၤ ဒ်သိးလၢအဒိလၢညါခါအံၤန့ၣ် ယလဲၤထီၣ်လံာ်စီဆှံကၠိယၤန့ၣ်မ့ၢ်နီၤ ယလဲၤထီၣ်လံာ်စီဆှံကၠိဒီး ယဆိကမိၣ်ဒီးကလဲၣ် ယတဖျိတၢ်နီတမံၤဝဲဒၣ် ပှၤဖျိန့ၣ် ပှၤဖျိ college ပှၤဖျိ high school ပှၤထိၣ်သတြီၤ ဒ်သိးသရၣ်တဲမ့ၢ်ဂီၢ်နီၤ ကွဲးညါလံာ်ဒီဒူၣ်နုာ်လီၤညါတဂၤန့ၣ် ပှၤဖျိဟးဒ်န့ၣ် စိကမီၤဒ်သိးကွဲးညါလံာ်ပူၤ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  တဲညါဂ့ၤကိးဂၤဒဲး အကဲဝဲဒၣ်လံာ်စီဆှံဆၢလၢခိၣ်နူာ်ပူၤန့ၣ် မ့ၢ်နုာ်လီၤပှၤဖျါမးတသ့ၣ်ညါနီၤ အစိကမီၤလၢယကနၢ်ဟူန့ၣ် ယကန့ၢ်ယဂံၢ်ယဘါထံၣ်ဃီတအိၣ်နီတဂၤ တဲဒၣ်လီၤဘှံးလီၤဘှံးလီၤတူၢ်လီၤတီၤန့ၣ်န့ၣ် ယဆိကမိၣ်န့ၣ် ယတသ့ၣ်ညါဘၣ်ဖဲန့ၣ်ခါန့ၣ် တုၤလၢ အံၤလီၤန့ၣ် ပကတဲလဲၣ် ပှၤကညီပၢၤန့ၣ်ကသ့ၣ်န့ၣ် ပှၤကညီလၢတၢ်လဲၤခီဖျိအါန့ၣ် အက confident လီၤ. လီၤန့ၣ် အဝဲကဆိကမိၣ်လၢ အဝဲတၢ်လဲၤခီဖျိအိၣ်လီၤန့ၣ် အကမၤတၢ်သ့ခဲလၢာ် ယၤနာ်ကသ့ၣ်န့ၣ် တဘျီဃီယက တုၤလၢယလဲၤတိလၢလံာ်စီဆှံကၠိလီၤ ယလဲၤတိလၢကစၢ်ယွၤလီၤ တမ့ၢ် တူၢ်တန့ၢ်ဘၣ်နီၤ ပ experience လၢအဟီၣ်ခိၣ်ဒီး ပ experience ဝဲဒ်သိးလၢ ကမၤကစၢ်ယွၤတၢ်သးဖုကစီၣ်န့ၣ် အကလီၤဂာ်သးအဃိသတးန့ၣ် နဘၣ် start လၢအသီလဲၤကၠီလီၤနီၤ. ယပီၢ်ယၢ်လီၤသးမ့ၢ်နီၤ ယလဲၤညါ ယ try 3 လါန့ၣ် ယမိၣ်သးတံၢ်ပျီယၤတကဲလီၤလံ မၤတသ့ဘၣ်နီၤ ခီဖျိလၢ ပလဲၤလၢပကစၢ်ဂံၢ်ဘါလီၤန့ၣ် ပလဲၤထိၣ်သတြီၤလၢပတၢ်လဲၤခီဖျိလၢညါန့ၣ် ယတၢ်သ့တၢ်ဘၣ် ယတၢ်တလၣ်န့ၣ်အိၣ်လီၤမ့ၢ် သနာ်က့သ့ၣ်န့ၣ် ယဆိကမိၣ်သးလၢအသူသ့မ့ၢ် သနာ်က့တဘၣ်ဘၣ်နီၤ. ယလဲၤဖဲလဲၣ်လဲၤတန့ၢ်ဘၣ် ကွဲးနီၣ်ဃီဒီဒူၣ်လံာ်စီဆှံတနုာ်နီတဆၢဘၣ်. တုၤလၢယပီၢ်ယၢ်လီၤသးကစၢ်ယွၤ ကစၢ်ယမ့ၢ်ပှၤဒၢဘၣ်လီၤန့ၣ် ပှၤ stupid ပှၤလၢတၢ်တအိၣ်လၢယၤနီတမံၤဘၣ် ယအဲၣ်ဒိး remove လီၤန့ၣ်ကဲလဲၣ် delete တၢ်ယလဲၤခီဖျိလၢယအိၣ်ခဲလၢာ် စးလၢနၤအီၤလီၤန့ၣ် ယမ့ၢ်လီၤဒီးထံခွဲးလၢ ထံတအိၣ်လၢပူၤနီတစဲး မ်နကလူလီၤထံလၢအစီဆှံဒီးထံလၢအကမၤလၢပှဲၤထီၣ် ယသးသမူဒီးယတၢ်ကူၣ်ဘၣ်ကူၣ်သ့လီၤန့ၣ် ယကမ့ၢ်ဒ်သိးလၢ လံာ်တဘ့ၣ်လၢအအိၣ်ဝဲဒၣ်ဝါဖၠီ ဒ်သိးနကကွဲးလီၤတၢ်လၢနလိၣ်ဘၣ် နမိၣ်သးမၤလိ ယဃ့ ယတိၢ်နီၣ်ဘၣ်လီၤတခါန့ၣ် ယဃ့ဘါထုကဖၣ်ဖဲန့ၣ်လီၤန့ၣ် အဝဲပူၤကွံာ်ခံနံၤသၢနံၤလီၤန့ၣ် ယတူၢ်ဘၣ် ပှၤကဘူၣ်ကပၤဒီး အလီၤတူၢ်ဘၣ်ဒ်သိး အလီၤဆီဘၣ်ဝဲ ပှၤတဂၤလၢဒီး ဟဲ ပတဲ တနံၣ်ဘၣ်တုၤဘၣ်ယလဲၣ် ယွၤစိကမီၤဆူၣ်အံၤမး အဆိလီၤန့ၣ် ယတဲဒၣ်နကသ့ၣ်န့ၣ်တဲလဲၣ် ပှၤဖီၣ်အံၤ နမၤစ့ၢ်ဘၣ်လီၤန့ၣ် ယမ့ၢ်တထီၣ် forum လၢတၢ်မဲာ်ညါဒ်သိးလၢ ပထီၣ်လၢစီဆှံကၠိန့ၣ် ပကိးထီၣ် forum နီၤ ဘၣ်ကွဲးမး အကဲဝဲဒၣ် pastor ဒီးအဖီၣ် ယတၢ်ခါန့ၣ်ဘၣ်ဝဲတူၢ်ဘၣ်န့ၣ် တဲလဲၣ် အတမ့ၢ်ဒ်သိးလၢယလဲၤလၢကစၢ်ဂံၢ်ဘါလီၤ ယ trust လၢ အကဲဝဲဒၣ်ယက့ၤ remove လၢယမ့ၢ်ပှၤလၢတၢ်တအိၣ်နီတမံၤလၢယၤဘၣ် မ့တမ့ၢ်ကစၢ်ယွၤစိကမီၤ မ့တမ့ၢ်ယတနာ် ခီဖျိယနာ်ကစၢ်ယွၤလၢ ယွၤမ့ၢ်ပှၤလၢအဟ့ၣ်လီၤယၤတၢ်ကူၣ်ဘၣ်ကူၣ်သ့ဒီး ယွၤမ့ၢ်ပှၤလၢ အဟ့ၣ်ယၤ တၢ်ကူၣ်လၢပကသ့ၣ်ညါနၢ်ပၢၢ်အရၣ်ကလုၢ်ကထါအဃိသတးန့ၣ် ယနာ်လီၤန့ၣ် သုစဲးဖဲန့ၣ်အခါန့ၣ် ယတစးထီၣ်ကွဲးနီၣ်ဝဲဒၣ်လီၤ. အဝဲနုာ်လီၤလၢအကဲဝဲဒၣ်ကဒဲလဲၣ် ဒီးတၢ်ဃ့ဘါထုကဖၣ်လၢခိၣ်နူာ်ပူၤလီၤမး အဝဲကဲထီၣ်က့ၤလၢဒ်သိးယၤန့ၣ် လီၤန့ၣ် action ဟဲ follow ဝဲဒၣ်ဒ်သိးလၢတၢ်မၤဟဲလီၣ်ဖျါတၢ်တမံၤတမံၤဝဲတူၢ်ဘၣ် ဒ်သိးသရၣ်တဲအီၤနီၤ ယတၢ်ဆူးတၢ်ဆါလၢညါန့ၣ် အိၣ်ဒီးဒ်သိးလၢ ယကိးယဘိ ယဆိကမိၣ်ယကလဲၤဖှဲးသးတဘျီဘျီ စ့တအိၣ်ဘၣ်လီၤ မၤတဘၣ် ဃ့ဘါထုကဖၣ် စံးဘျုးကစၢ်ယွၤလၢစ့တအိၣ်ဘၣ် စ့ဘၣ်ဒီးကလဲၤဖှဲးဒီး ကအိၣ်လၢ 4,000 4,000 နကနၣ်န့ၣ်ပှၤ အိၣ်သးလဲၤဖှဲးသးတကဲလီၤလံ သနာ်က့သ့ၣ်န့ၣ် စ့တအိၣ်ဘၣ်လီၤ မၤတဘၣ် ဃ့ဘါထုကဖၣ် ဃ့ဘါထုကဖၣ်တုၤလၢခဲအံၤ ယတဲလိၤလိၤန့ၣ် ယတလဲၤထီၣ်တၢ်ဆါဟံၣ်ဘၣ်န့ၣ် ကဘၣ်လၢ 2 နံၣ် 3 နံၣ်ညါနီၤ အကဲဝဲဒၣ် ခီဖျိလၢ တဲလဲၣ် ကစၢ်ဘျုးဖီလာ်မး ယတဆါက့ၤဆါကီးဆံးဆံးနီၤ အိၣ်ဖဲကိးတၢ်ဆူးတၢ်ဆါဖဲဒ်သိးလၢ မုၢ်ဆ့ၣ်မုၢ်ဟါဒ်နီၤ လၢနးနးတအိၣ်ဘၣ်မး အဃိသတးန့ၣ် စံးဘျုးကစၢ်ယွၤနီၤ တၢ်ဘျုးဘၣ်အဃိသတးန့ၣ် ပာ်မူတယါဒီး လၢကစၢ်ယွၤ ဘၣ်ဒၣ်ဒီပုၢ်ဝဲၢ်ခွါဒိၣ်မးနီၤ အဝဲတဲဒုးပှၤစ့ၢ်ကီးဒီးတၢ်အုၣ်သး လၢတဟါညါအံၤ မုၢ်ဟါညါအံၤအဃိ စံးဘျုးဘၣ်ဒၣ် ဒီးပစံးဘျုးဘၣ်အီၤဒိၣ်မးန့ၣ်လီၤ. ပကလဲၤဆူညါအသီတဂၤန့ၣ်လၢ ယၤန့ၣ်လီၤ. အဝဲ တဟါညါဒ် ပဒီပုၢ်ဝဲၢ်သ့ၣ်တဖၣ်ဒ် စံးကတိၤဝဲဒၣ်အါတက့ၢ် လၢလၢဃၣ်ဃၣ်လီၤမးနီၤ. ဘၣ်ဆၣ်သနာ်က့န့ၣ် ယဲစ့ၢ်ကီးန့ၣ် ယန့ၢ်ဘၣ်စ့ၢ်ကီး တၢ်မၤလိတဆံးတက့ၢ်ဖိစ့ၢ်ကီးမးနီၤ. တဲလၢ ဒ်သိးပကဒုးဝဲဒၣ်မုၣ်ကီၤလံၢ် ကန့ၢ်အဂီၢ်န့ၣ်နီၤ ပကဘၣ် ဒ်သိးပှၤသုးဖိတဂၤနီၤ ကဘၣ်အိၣ်ဒီးတၢ်တြီပဒီသးမ့ၢ်ဂ့ၤ လၢလၢပှဲၤပှဲၤဂ့ၤမး ဒီးပဒုးဝဲဒၣ်ပဒုၣ်ပဒါန့ၣ် ခီပညီ န့ၢ်လီၤမးနီၤ. သ့လီၤမးအဃိန့ၣ်န့ၣ် ပကသိးထီၣ်ဝဲဒၣ် ယွၤအစုကဝဲၤနီၤ ဒ်သိးလၢပကတြီပဒီမုၣ်ကီၤလံၢ်တၢ်လီၢ်တၢ်ဝံၤကသ့နီၤ. မ့ၢ်နီၢ်ကီၢ်လီၤနီၤ ဘၣ်လီၤဒုးအဃိလဲၣ်န့ၣ် ပကကွၢ်ဘူးကတၢၢ်ဖဲဒ်သိးပမ့ၢ် ပမၤလိဝဲဒၣ်ဒ်သိး သရၣ်ယွၤထူမ့ၢ်မၤလိဘၣ်န့ၣ် အခီပညီ လီၤဂာ်ကၢ်သိးဒီးဒုးနီၣ်ထီၣ်ပှၤ ဒုးသ့ၣ်နီၣ်ထီၣ်က့ၤပှၤထီဘိနီၤ လီၤဂာ်ကၢ်သိးအကဲစုကဝဲၤတခါအံၤလီၤ. ခီဖျိလၢပမၤလိဝဲဒၣ်ဒ်အံၤအဃိန့ၣ် ခီပညီ ပကလဲၤတပျးလၢအဝဲကျဲလၢအတဂ့ၤဘၣ်န့ၣ် အခီပညီ မၤသးပထုးသးန့ၢ်မးနီၤ နဲဒၣ်န့ၣ်မးနီၤ. အဃိန့ၣ်န့ၣ် မ့ၢ်တၢ်အကါဒိၣ်ဒိၣ်မးနီၤ ဒ်သိးသရၣ်တဲဒီး အဝဲလၢညါန့ၣ် အဝဲတဲဒၣ်တၢ်မၤလိ န့ၢ်ညါတစးဘၣ်နီၤ ဘၣ်ဃးလၢယွၤကလုၢ်ကထါအိၣ်ဒီဒူၣ်ညါမး နာ်က့န့ၣ် ကလဲၤ အဝဲဒီး တနုာ်လီၤထဲန့ၣ်ပတဲဘၣ်မး တုၤမ့ၢ်လၢအဝဲဃ့ဝဲထုကဖၣ်လီၤန့ၣ် အဝဲနုာ်လီၤမးနီၤ အဝဲဟ့ၣ်စ့ၢ်ကီးယၤတၢ်မၤလိနီၤ ဒ်သိးလၢ ယက သ့လိမၤလိဒ်န့ၣ်မးနီၤ ကဲထီၣ်က့ၤတၢ်ဂံၢ်တၢ်ဘါလၢယဂီၢ်နီၤ လီၤဂာ်တမံၤန့ၣ် ယကဲဝဲဒၣ်လံာ်စီဆှံတတီၤလၢဝဲ အဝဲမၤဟ့ၣ်ယၤ တၢ်သူၣ်မုာ်သးမုာ်တခါလၢဒ်သိး အိၣ်ဆူၣ်အိၣ်ချ့လၢကစၢ်အပူၤဒီး လၢအဝဲဒၣ်အစိကမီၤဂံၢ်ဘါပူၤတက့ၢ်တခါန့ၣ် အကဲဒၣ် ပကဘၣ်မ့ၢ်ပှၤဒ်န့ၣ်မးနီၤ ဒီးလၢညါသရၣ်တဲဝဲတခါဒ်သးခုလၢကစၢ်ပူၤ ဘိယူၢ်ဃီတက့ၢ်တခါ လီၤဒီး တၢ်လၢတၢ်ထုကဖၣ်န့ၣ် ပကသ့သး တၢ်ထုကဖၣ်န့ၣ် မ်ကကဲဝဲဒၣ်ပတၢ်အိၣ်မူတခါဒီး ခဲခဲအံၤတခါဒီးန့ၣ် အိၣ်ဆူၣ်အိၣ်ချ့လၢကစၢ်ပူၤဒီးလၢဝဲဒၣ်စိကမီၤဂံၢ်ဘါပူၤတက့ၢ်နီၤ အကဲဝဲဒၣ် ယဲယနာ်စ့ၢ်ကီးလၢလံာ်စီဆှံသ့ၣ်တဖၣ် ယွၤကလုၢ်ကထါသ့ၣ်တဖၣ်န့ၣ် ကမူဝဲဒၣ် လၢယသူၣ်တံၢ်သးလဲ ဒ်သိးဒီး ခီပညီမုၣ်ကီၤလံၢ် အဝဲပျၢ်မ့ၣ်အူသ့ၣ်တဖၣ်လၢမ့ၢ်ဟဲဘၣ်ယၤန့ၣ် ခီပညီဒီးယတြီပဒီဝဲကန့ၢ်ဒီးကဲထီၣ်က့ၤတၢ်ဂံၢ်တၢ်ဘါအဃိန့ၣ် နယဲ တပှၤကတၢၢ်စ့ၢ်ကီးန့ၣ်လီၤ. တၢ်တဂၤန့ၣ်နီၤ ပကလဲၤဝဲဒၣ်လၢဒီပုၢ်ဝဲၢ်ခွါ စီၤဒ့မုၣ်မးနီၤ လၢ တၢ်ဘျုးဒိၣ်မးလၢ ပသရၣ်လီၤ စုဒီးလၢ ကစၢ်ယွၤတၢ်အဲၣ်တီလီၤ ဒီး သရၣ်တဲအသိးန့ၣ် မုၣ်ကီၤလံၢ်ဒီးအပျၢ်ဒီးအိၣ်ကျဲအါဘိလီၤ. တၢ်န့ၣ်ဒုးမ့ၢ် ဒီးလၢသမူသကိးသ့ၣ်အိၣ် ဒီးလၢ အ ပိာ်မုၣ်ပိာ်မၢၤတပၤသ့ၣ်အိၣ်လီၤလၢ တၢ်မုၢ်တၢ်ပှၢ်သ့ၣ်အိၣ်စ့ၢ်ကီးလီၤမး, အန့ၣ်ကျဲအိၣ်အါဘိလီၤတဘျီ ပကဲသးစၢ်ဒီး ဘၣ်ဘျီပမ့ၢ်တိသကိးလၢ နတဲဒီးလၢ အတၢ်ဆိကမိၣ်တတုၤလီၤထီၣ်ဘးဘၣ်လီၤ, တၢ်ဆိကမိၣ်လၢလိၤဘၣ်န့ၣ် ကစၢ်သးန့ၣ် မ့ၢ်လီၤနမ့ၢ်ပိာ်ခံဒီး နကဘၣ်မၤပိာ်ထွဲခံလီၤမး, ဒီး ယၤသ့ၣ်ယလဲၤခီဖျိဘၣ်လၢယအိၣ်လၢယ ကၠိလၢညါတဖျၢၣ်န့ၣ် ယပိာ်ယသကိးန့ၣ် ဒီး နမ့ၢ်ပိာ်ခံဒီး နတဲတၢ်လၢအမၤဝဲသ့ နမၤဘၣ်သ့ခဲလၢာ်, ဒီးမုၣ်ကီၤလံၢ် တၢ်မၤကျဲအိၣ်အါမးလီၤ, ဒီး အဝဲသ့ၣ် နတဲဒီး လၢသးဖးဒီး သရၣ်တဲဝဲဒီး နတဲ ဒီး တၢ်ကစီၣ် မ့ၢ်လီၤတၢ်ကစီၣ်ဒီး အိၣ်ပှၤတၢ်လၢညါ နၢ်ဟူဘၣ်ကိးမုၢ်နံၤ ကိးမုၢ်နံၤန့ၣ် ဒီးတတိၢ်န့ၢ် နတဲဒီးလၢ တပာ်လၢ ပက့ၤသးလဲဘၣ်, တၢ်န့ၣ်ဒီး ဒုးသ့ၣ်နီၣ်ထီၣ်ယၤဖးဒိၣ်ညါမး လၢတဲ ဒီးဒုးသ့ၣ်နီၣ်ယၤလၢယၤလၢယကဘၣ် ဒီးကဘၣ်ဃ့ဘါထုကဖၣ်ဒီးကတိၢ်န့ၢ်က့ၤ ဒီး တၢ်လၢ အပူၤကွံာ်ဘၣ်ဒီး ကစၢ်ယွၤကလုၢ်ကထါသ့ၣ်တဖၣ် ဒီးပကဘၣ်ဒုးသီထီၣ်က့ၤလၢ ပတၢ်အိၣ်မူပူၤ, ဒီးယၤသ့ၣ် နတဲ အိၣ်မူလၢတၢ်ထုကဖၣ်အဃိလီၤ. မ့တမ့ၢ်တၢ်ထုကဖၣ်အဃိဘၣ်ဒီး အိၣ်မူ, ပဟဲအိၣ်ဖဲနၤသ့ၣ်တမ့ၢ်လၢတၢ်အိၣ်နီတမံၤဘၣ်, ဒီး ကျိၣ်ဖိစ့ဖိသ့ၣ်တမ့ၢ်လၢအလၢပှဲၤဘၣ်, ဒီးအိၣ်မူလၢတၢ်ထုကဖၣ်လဲၤတနံၤတနံၤ, ဒီးဟဲအိၣ်ကၠိသ့ၣ် မ့တမ့ၢ်လၢကစၢ်ယွၤဘျုးဖှိၣ်ဘၣ်န့ၣ် တအိၣ်ဘၣ်ဘၣ်, ဒီးအိၣ်မူသ့ၣ်တအိၣ်မူဘၣ်ကဲလိာ်ဘၣ်, ဒီးကလံၤသ့ၣ် ပကသးဘၣ် free, ဒီးတၢ်ခဲလၢာ်န့ၣ် ပန့ၢ်ဘၣ် free လီၤမး, ပမ့ၢ်ဘၣ်ပှ့ၤန့ၣ် ပပှ့ၤလၢက့သ့ၣ် ပပှ့ၤတဒ့ဘၣ်, ဒီးလၢကစၢ်ယွၤအဘျုးအဖှိၣ်အဃိန့ၣ် ဟဲအိၣ်မူဘၣ်, ဒီးဟဲအိၣ်ဘၣ်ဖဲအံၤ ဒီးလဲၤသးဘၣ်ဘျီးဘၣ်ဒါလီၤ, ဒီးနတဲ တၢ်လၢပလိၣ်ဘၣ်သ့ၣ်လၢပှဲၤလီၤ, ဒီးနတဲ က့သ့ၣ်မ့ၢ်တအိၣ်ဘၣ်သ့ၣ် တမ့ၢ်လၢအရ့ဒိၣ်မး, ပမ့ၢ်အိၣ်မူ ဒီးလၢကစၢ်ယွၤပူၤဒီးကဲဘျုးလၢကစၢ်ယွၤအဂီၢ်န့ၣ် မ့ၢ်တၢ်လၢ လၢပှဲၤခဲလၢာ်လီၤမး, တၢ်ဘျုး ဘၣ်ဝဲဒၣ်ဒ့ဖိဒိၣ်မးန့ၣ်မးမး, ဒီးအဝဲသ့စံးထီၣ်ပတြၢၤဒၣ် ကစၢ်ယွၤဒီးသ့ၣ်ညါစ့ၢ်ကီးယွၤဘျုးယွၤဖှိၣ်, ယစ့ၢ်ကီးနသးခုဒိၣ်မးန့ၣ်လီၤ. ခဲန့ၣ်နီၤ ပကဟ့ၣ်လီၤဝဲဒၣ်တၢ်ဆၢကတီၢ်လၢပသရၣ်စုပူၤန့ၣ်လီၤနီၤ. အိၣ်နီတဂၤလီၤ. အဝဲ တၢ်ပနီၣ်တဂ့ၤ, ယတဲသုတၢ်န့ၣ် အတမ့ၢ် ဒ်သိးမဟါကပမၤလိသုနီၣ်ဘၣ်ဒံး, ဒီးသုဒိးန့ၢ်ဝဲဒၣ်ယွၤကလုၢ်ကထါန့ၣ် မ်သုတပာ်လၢပှၤကညီတၢ်ကတိၤတဂ့ၤ, ကစၢ်ယွၤကတိၤတၢ်ဒီးသု, အဃိဒီးယနာ်လၢကစၢ်ယွၤကတိၤတၢ်ဒီးသုတဂၤတဂၤ ခီဖျိကလုၢ်ကထါတတီၤညါမး မ့ၢ်ယနာ်လၢ သုကဘါထုကဖၣ်ဒီး မ်ကလၢထီၣ်ပှဲၤထီၣ်တခါတခါတခါ, ကလၢဘၣ်တခါတခါတခါ, အဂ့ၤလီၤ. သုဖီဒီး ယကွဲးလီၤခဲလၢာ်လီၤ. အဝဲ ကစၢ်ယွၤဘျုးဖှိၣ်လီၤ. ယထံၣ်လၢယွၤမၤတၢ်ဒီး ယွၤကမၤတၢ်အါထီၣ်, ယတဲသုတတီလီၤ. တၢ်တလါညါအံၤတီၢ်ပူၤ ယကွဲးမ့ၢ်ထံလၢယဲၢ်ဘိန့ၣ် ဘၣ်န့ၣ် ယလ့ၤလၢာ်တစှၤဘ့ၣ်ဘၣ်, ယက့ၤဆိကမိၣ်ထီၣ်ဂ့ၤဂ့ၤ, လ့ၤတဘ့ၣ်ဘ့ၣ်ဒီးယထုးကွံာ်, လ့ၤတဘ့ၣ်ယတၢၢ်ကွံာ်, ဒီးမ့ၢ်ထံအလၢာ်ထီၣ်ကဒီးကီး ခီပညီမနုၤလဲၣ်. နာ်က့န့ၣ် ယက့ၤပာ်ဖှိၣ်က့ၤ ယက့ၤ organize ယက့ၤရဲၣ်လီၤက့ၤလၢဖုၣ်ဖုၣ်ဂီၢ်ဖိလီၤ. ယက့ၤရဲၣ်လီၤက့ၤလၢဖုၣ်ဖုၣ်ဒီး လၢလံာ်လံာ်လီၤလီၤဆီဆီတခါအိၣ်ဒီးတဘ့ၣ်ဒီး တၢ်တခါန့ၣ် ပမၤန့ၢ်ကစၢ်ယွၤကလုၢ်ကထါအအါလၢန့ၣ် အအါလၢလီၤဒီး တဘျီတခီၣ်န့ၣ် အပံာ်ပူၤညါမ့ၢ်ဘၣ်လဲၤဟံးဖဲလဲၣ်ဆီဖဲလဲၣ်ဆီလၢမနၢ်တပၢၢ်လီၤ. ဒီး ယက့ၤရဲၣ်လီၤက့ၤအီၤကဲကဲမး ဖဲဖဲအံၤအိၣ်ဒၣ် မုၢ်ခီၣ်ထံးနံၤ မုၢ်တနံၤ မုၢ်ခံနံၤ မုၢ်သၢနံၤ မုၢ်လွံၢ်နံၤ အဝဲကွဲးလၢကိရံယါကျိာ် အိၣ်ဒီးအခီပညီ မုၢ်တနံၤ ဝီၤဟွါဆူ ကုၢ်မိၢ် ကုၢ်ထိအံၤမး အခီပညီန့ၣ် မုၢ်တနံၤ မုၢ်ခံနံၤ မုၢ်သၢနံၤ တၢ်ကစီၣ်ဖုၣ်ဖုၣ်ဂီၢ်ဖိ ယက့ၤမၤဖုၣ်လီၤက့ၤ အဝဲ ဘျီန့ၣ် ဘါထုကဖၣ်ထွဲက့ၤဒီး အဝဲကဲထီၣ်တၢ်မၤစၢၤ အဝဲကဲထီၣ်တၢ်ဂံၢ်တၢ်ဘါခူသူၣ်မး တၢ်ဟဲပှၤတသ့ၣ်ညါဘၣ်တခါအံၤ ယမၤကွၢ်ဒီးယပလၢၢ်ဘၣ်လီၤ. အဃိ ဖဲလၢနဘါထုကဖၣ်လၢယွၤကလုၢ်ကထါယွၤတၢ်အၢၣ်လီၤန့ၣ် နကပလၢၢ်ဘၣ်တၢ်ဂံၢ်တၢ်ဘါလီၤဆီ လီၤဆီလီၤ. ဖဲမဟါကမ့ၢ်သုထံၣ်ယၤဒၣ်ဘၣ် ယတီၢ်ထီၣ်ဝဲဒၣ် ယမၤန့ၢ်ခိၣ်ဖးအဝီၣ်တခါမး, ပှၤစိာ်တၢ်သးခုကစီၣ် the best မး အကွၢ်လၢကၠိဒီဖျၢၣ်န့ၣ် အဝဲ ယမၤန့ၢ်ဝဲဒၣ်အဝီၣ်တခါန့ၣ် ယဆိကမိၣ်ဒီးယလဲၤန့ၢ်ယလဲၣ်, ယဆိကမိၣ်ဃဲ ယတဆိကမိၣ် ယတပာ်လၢယခိၣ်နူာ်ပူၤမး ယတပာ်လၢ ယမၤတၢ်ဝဲအံၤန့ၣ် အကဲဝဲဒၣ် ကကဲအဝီၣ်လီၤ ကကဲဝဲဒၣ် ပှၤကဟ့ၣ်ဝဲဒၣ်ခိၣ်ဖး ခီပညီအဂ့ၤကတၢၢ်လီၤ. ယတပာ်ဘၣ် တၢ်လၢယမၤန့ၣ်ယမၤလီၤ. တၢ်သးခုကစီၣ်န့ၣ်ယမၤလီၤ. ဒီးယမၤဒီး လၢခံလီၤ ယတကိးတနီၤဟဲတ့ၢ်ယၤ အဝဲန့ၣ် နကဲဝဲဒၣ် ခီပညီ the best evangelist မး ခီပညီန့ၣ် ပှၤစိာ်တၢ်သးခုကစီၣ် လၢအဝဲဒၣ်အဂ့ၤကတၢၢ် မၤန့ၢ်ဝဲဒၣ် the best award မး. အဃိဒီး နမၤကလဲၣ်မး ယဘၣ်စံးပၠးကိးမးနၤ, ယကဘၣ်စံးပၠးကလဲၣ်တဲတဘၣ်, ယတဲအီၤလၢ တၢ်တလၢတပှဲၤဒီးယၤအိၣ်ဒီဒူၣ် နမ့ၢ်က့န့ၣ် ယွၤကလုၢ်ကထါတခါအံၤန့ၣ် ယက့ၤသ့ၣ်ညါအီၤဒီး ယဘါထုကဖၣ်ဒီး အဝဲလၢပှဲၤဒီးယပူၤန့ၣ် မ့ၢ်တၢ်ဆိၣ်ဂ့ၤဖးဒိၣ်ကတၢၢ်တခါလၢ အစးထီၣ်သးလၢယတၢ်အိၣ်မူပူၤလီၤ. မ့ၢ်လီၤ အကဲဝဲနီၢ်ကီၢ်တမ့ၢ်လၢ အ purpose လၢ ယက post လီၤ ကတဲလီၤ ယအဲၣ်ဒိးလၢတၢ်ပနီၣ်တခါအံၤန့ၣ် ကအိၣ်တ့ၢ်လၢယတၢ်အိၣ်မူပူၤမး. အဃိဒီး ပှၤဟ့ၣ်ယၤအဝီၣ်တခါန့ၣ် ဃၢရုၢ်ဒီး အိၣ်ဒီးပျဲလီၤ အဝဲကွဲးလီၤပျဲလၢခိရံယါကျိာ်လၢနမံၤ ဒီးဖဲဖဲန့ၣ်အိၣ်ဒီး အကဲဝဲဒၣ်တၢ်မၤနီၣ်မၤဃါမး လၢပှၤစိာ်တၢ်သးခုကစီၣ် အဝဲ the best award မး ယန့ၢ်ဝဲတခါဝဲ ဒီးန့ၢ်စ့ၢ်ကီးကိးပှ့ၤ အဝဲတစံးတက့ၢ်ဖိ မ့ၢ်အိၣ်ဘူးဒီး ပကပှ့ၤဒီးသု နမ့ၢ်က့ၤဒီးသုဒီး မၤတဘၣ် ဒ်လဲၣ်ကဒီး ဆၢလီၤသ့မး ဆၢလီၤသ့မး ပကပှ့ၤဒီး မ့ၢ်က့ၤသ့လီၤသးမးလၢ ပကပှ့ၤဒီးသု ဒ်လဲၣ်ဂ့ၤ ယအဲၣ်ဒိးတဲန့ၣ် သးပ့ၤနီၣ်တဂ့ၤ တမ့ၢ်လၢယတဲ ယတဲဘၣ်ယတကိးမုၣ်ကီးတဖၣ်န့ၣ် ယကတဲဒ်အဝဲသ့ၣ်အခဲအံၤန့ၣ် လၢခဲကီးတနွံန့ၣ် ပကအိၣ်ဒီးကၠိဒီတဖျၢၣ် leadership မးနီၤ. ပကၠိန့ၣ်အိၣ်လၢပှၤလၢအဂၤလၢအကထိညါ ယလဲၤန့ၢ်ဝဲဒၣ် the best award တခါအံၤန့ၣ် အဝဲပှၤမၢပကတိၤတၢ်မး အဃိဒီးယဘၣ်ကတိၤတၢ်ခဲကီးတနွံ နမ့ၢ်တမ့ၢ်လၢယကျိာ်ဘၣ်မး ယကဘၣ်တဲလၢခိရံယါကျိာ်ဒီး အဃိဒီးကိးနၤ ယကဘၣ်မၤယဲလဲၣ်န့ၣ် နမ့ၢ်က့ယကတဲတၢ်ဘျုးတၢ်ဖှိၣ်လၢယမၤန့ၢ်လီၤမး တၢ်ဆိၣ်ဂ့ၤလၢယမၤန့ၢ်ကလုၢ်ကထါ ယတတဲလၢပှၤကညီ ယဟးတဲပှၤကညီတၢ်ကတိၤလီၤ ဟးတဲလီၤ ဟးကွၢ်လီၤတမ့ၢ်ဘၣ် ယကတဲတၢ်လၢယွၤမၤတၢ်တဖၣ်လီၤ ယကတဲဒ်န့ၣ် အဃိန့ၣ် ဘါထုကဖၣ်လၢယဂီၢ်အံၤ စီၤပီလူးတဲဝဲ ဖဲမုၢ်ကီးလံာ်စီဆှံတဲဝဲ စီၤပီလူးတဲ ဘါထုကဖၣ်လၢယဂီၢ်အံၤ တၢ်လၢယကတိၤအီၤတဖၣ် တၢ်လၢယအိးထီၣ်ယထးခိၣ်တဖၣ်န့ၣ် ကမ့ၢ်ဒၣ်ဝဲတၢ်သးခုကစီၣ်တၢ်မၤဒီး တၢ်သးခုကစီၣ်ကရၢလီၤအသး အဃိဒီး ယကဘါထုကဖၣ်လၢသုဂီၢ် ဒီးဘါထုကဖၣ်လၢယဂီၢ်စ့ၢ်ကီးန့ၣ်တက့ၢ်. အဝဲန့ၣ် တၢ်သံကွၢ်အဂၤန့ၣ် အိၣ်မံၤဒၣ် မ့ၢ်အိၣ်ယကဘါထုကဖၣ်လၢခံကတၢၢ် ပကအိၣ်ဘှံးအိၣ်သါ ကဲ ဘါထုကဖၣ်နီၤ. ကစၢ်ဧၢ, တၢ်ဘျုးတၢ်ဖှိၣ်ဒိၣ်မးလီၤ လၢနဘျုးနဖှိၣ် အဆၢကီၢ်ဖျိပှၤအသီတနွံ ပတၢ်ဘျုးလီၤ လၢနဟ့ၣ်ပှၤနကလုၢ်ကထါလၢ အလၢဝဲပှဲၤဝဲ ဒီးနကလုၢ်ကထါအံၤန့ၣ် ကစၢ်ယွၤလၢဘၣ်တၢ်ကတိၤ ဒီးဟဲခီဖျိလၢ ခီဖျိလံာ်စီဆှံ ဒီးခီဖျိလၢပှၤစိာ်တၢ်သးခုကစီၣ်တဖၣ်အံၤန့ၣ် ပကမၤလီၤတံၢ်အီၤ ပကနာ်န့ၢ်အီၤ ဒီးမၤစၢၤပှၤဒ်သိးပကကဲထီၣ်စ့ၢ်ကီး ပကပလၢၢ်ဘၣ်အီၤတုၤဒၣ်လဲာ်လၢပကကဲထီၣ်တၢ်အုၣ်သး ဒီးလီၤဆီဒၣ်တၢ်လၢနကလုၢ်ကထါဝဲအံၤန့ၣ် ကစၢ်ယွၤဧၢ မၤစၢၤပှၤလၢ ပကသ့ဟံးဃာ်အီၤ ဒီးကအိၣ်ကွဲးသးလၢပပူၤ ကအိၣ်သိၣ်လီၤသးလၢပပူၤ ဒီးကဆီတလဲက့ၤတၢ်လၢ ကဘၣ်ဆီတလဲတဖၣ်ခဲလၢာ် လီၤဆီဒၣ်တၢ်ပန့ဆၢၣ် ဒီးယွၤဧၢ ဒုးအိၣ်ဆူၣ်အိၣ်ချ့ပဝဲဒၣ်နဖိမုၣ်ဖိခွါတဖၣ်လၢနကလုၢ်ကထါ ဒီးတၢ်ဂံၢ်တၢ်ဘါအပူၤ ဒ်သိးပတၢ်အိၣ်မူဒ်သိး နကလုၢ်ကထါတဲဝဲလီၤ. ပှၤလၢဆိကမိၣ်ကစၢ်ယွၤကလုၢ်ကထါမုၢ်ဆါစဲးလၢမုၢ်နၤန့ၣ် အတၢ်အိၣ်မူတလီၤနံၤဘၣ်. အတၢ်အိၣ်မူန့ၣ် ကသၣ်ထီၣ်ဖီထီၣ်လီၤ. ဒီးအဃိန့ၣ် ဆိၣ်ဂ့ၤဆိၣ်ဝါနဖိမုၣ်ဖိခွါတဖၣ်ခဲလၢာ် ယွၤကလုၢ်ကထါအံၤန့ၣ် လၢအသီၣ်ထီၣ်ဝဲအံၤန့ၣ် အဝဲသ့ၣ် ကပညိၣ်တၢ်ဝဲ ဒီးယွၤကလုၢ်ကထါလၢအလၢထီၣ်ပှဲၤထီၣ်လၢအဝဲသ့ၣ်အတၢ်အိၣ်မူပူၤန့ၣ် ကကဲထီၣ်တၢ်အုၣ်သး မၤစၢၤဘၣ်ပှၤန့ၣ်တက့ၢ်. ဒီးဆိၣ်ဂ့ၤဆိၣ်ဝါပဟံၣ်ဖိဃီဖိ, ဆိၣ်ဂ့ၤဆိၣ်ဝါပတၢ်ဖံးတၢ်မၤ, တၢ်မၤလိ, ပှၤစိကစီၣ်ပာ်လၢဘၣ်ထွဲဒီးပှၤ လၢတၢ်သးခုကစီၣ်အပူၤ လၢနကလုၢ်ကထါအပူၤန့ၣ် ကကဲထီၣ်တၢ်သးခု, ကကဲထီၣ်တၢ်အိၣ်ဆူၣ်အိၣ်ချ့ ဒီးပကမ့ၢ်ပှၤလၢအမၤဘျါက့ၤတၢ်သးခုကစီၣ်အပျီ, မၤဘျါသးသမူသ့ၣ်တဖၣ်, ဒီးကစၢ်ယွၤဧၢ, ခဲအံၤန့ၣ် ဟီၣ်ခိၣ်ကွၢ်ဆၢၣ်မဲာ်ဒီးတၢ်အၢတၢ်သီ, တၢ်အါဂၤအါမးန့ၣ် စးထီၣ်သးလၢပသုတဒုးကွဲန့ၢ်ပသးတဂ့ၤ, မ့မ့ၢ်တခီန့ၣ် ကစးထီၣ်သးလၢပအိၣ်ဒီးတၢ်ဃူတၢ်ဖိးလၢအဆိ, ဒီးမၤစၢၤဘၣ်ပှၤန့ၣ်တက့ၢ်. ဒီးဆိၣ်ဂ့ၤဆိၣ်ဝါ ဒီးလူလီၤဂာ်လီၤပတၢ်အိၣ်မူ, မၤပှဲၤပတၢ်အိၣ်မူထဲကစၢ်ယ့ၣ်ၡူးခရံာ်, ဒီးထဲကစၢ်ယွၤအဘီအမုၢ်, ဒီးထဲကစၢ်ယွၤသးစီဆှံန့ၣ် မၤစၢၤပှၤန့ၣ်တက့ၢ်. ပျၢ်ပတၢ်ကမၣ်ဒိကနၣ်ပတၢ်ထုကဖၣ်, ဃုာ်ဒီးစံးဘျုးနၤထဲလၢပကစၢ်ခရံာ်မံၤလီၤ. အၤမ့ၣ်. အၤမ့ၣ်. တၢ်ဘျုးလီၤ. ပဒိးတကးတၢ်